အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel ဒီးတနံၤညါအံၤဟီဒုန့ၣ် ဒီးယအိၣ်23 သီနီၤ ယတဟဲန့ၣ်ဟဲတဲဘၣ်တၢ်ကစီၣ်ဘၣ်ခံသီညါနီၤ ခီဖျိသးလၢအဝဲမၤတချုးဘၣ်မ့ၢ်နီၤ ဝံသးစူၤလီၤ. ဒီးဒ်လဲၣ်ဒ်လဲၣ်ဒီး ယဂုာ်ကျဲးစၢးဟဲက့ၤကၠိကဒါက့ၤတၢ်ကစီၣ်လၢ ပတန့ၢ်တဲဘၣ်နီၤသးဖဲမဟါခံသီမ့ၢ်ဂ့ၤမ့ၢ်နီၤ သနာ်က့န့ၣ် တနံၤညါဟီဒုန့ၣ် တၢ်ကစီၣ်န့ၣ် ယကတဲဝဲဒၣ်တၢ်ကစီၣ်တဘိ အံၤကဘၣ်ဃးဝဲဒၣ်တၢ်ဂ့ၢ်ခံထံၣ်လီၤမ့ၢ်နီၤ. တၢ်ဂ့ၢ်တထံၣ်န့ၣ် ဖဲအပူၤကွံာ်မုၢ်အိၣ်ဘှံးအနံၤန့ၣ် အဝဲ တၢ်လဲၤကူၣ်သံခးဝဲဒၣ် Donald Trump အသီတဝီဒီးလံ ပကတဲသးတစဲးဖိ ဒီးခံခါတခါန့ၣ် ဘၣ်ဃးဝဲဒၣ်လၢတၢ်မၤသံဝဲဒၣ် တၢ်မူၤတၢ်ဘှီးကသံၣ်မူၤဘှီးအကစီၤပၤ the king of အဝဲအံၤနီၤ ပှၤလၢအမၤသံ ပှၤလၢအမၤဝဲဒၣ်တၢ်မူၤတၢ်ဘှီး အၢသံလိၣ်သံ အၢဒိၣ်ကတၢၢ်မ့ၢ်နီၤလၢ အဝဲဒၣ် Mexico န့ၣ် ဘၣ်တၢ်မၤသံကွံာ်အီၤန့ၣ်လီၤ အခိၣ်ကတၢၢ်တၢ်မ့ၢ်နီၤ အမံၤဝဲဒၣ်လၢ Army Chief န့ၣ်လီၤ. ကဲဖဲန့ၣ် ယကတဲဆိဝဲဒၣ်လၢ ကဲ ဖဲန့ၣ် ယကတဲဆိဝဲဒၣ်လၢ Austin Tucker Martin မ့ၢ်နီၤ. Austin Tucker Martin န့ၣ် ကဲတၢ်မနုၤလဲၣ် ဖဲလါ လါဝဲလဲၣ် ဖဲမဟါတနံၤကအုနီၤ ပတဲတ့ၢ်မးလၢ မုၢ်အိၣ်ဘှံးနံၤ 22 သီ လၢ 1:30 AM တၢ် 1:30 AM ဒီး မုၢ်တဝါလါတဝါမုၢ်နၤခီမ့ၢ်နီၤ သနာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပှၤပိာ်ခွါတဂၤမ့ၢ်နီၤ အမဲနီၤ လၢအအိၣ်ဝဲဒၣ်21 နံၣ်လီၤ အဝဲအံၤထဲအံၤ အအိၣ်ဝဲဒၣ်ထဲ21 နံၣ်လီၤ ဒီးအဝဲန့ၣ်မ့ၢ်ဝဲဒၣ်လၢ Austin Tucker Martin အဝဲဟီဒ်န့ၣ် တဲဝဲဒၣ် လဲၤဝဲနုာ်လီၤဝဲဒၣ်လၢ အဝဲအိၣ်ဝဲန့ၣ်လၢ North Carolina နီၤ နာ်က့တချုးလၢဟဲတုၤဝဲန့ၣ် အလီၤမၢ်တဘျုးသီညါ ဘျီဒီး အဝဲပတဲတ့ၢ်မးလၢအဆွေမျိုးအမိၢ်သ့ၣ်န့ၣ် ဟဲလူၤကးဝဲဒၣ် လူၤတၢၣ်ဝဲဒၣ်လၢပလံၤရူလၢ အဝဲဒၣ်အလီၤမၢ်မ့ၢ် ပှၤတဂၤ missing ဒ်သိးလၢအဟါမၢ် အဟါမၢ်မ့ၢ်သးအိၣ်လဲၤဖျိထီၣ်ဝဲဒၣ်လၢ Mar-a-Lago လၢအကဲဝဲဒၣ် Donald Trump အဝဲဒၣ်အ resort န့ၣ်နီၤ ဒီးဖဲ 1:30 AM ဂီၤသီသီလၢမုၢ်အိၣ်ဘှံးနံၤန့ၣ် အဝဲဟဲဝဲနုာ်လီၤဝဲဒၣ်ဆူ gate နီၤ gate ဖဲလဲၣ်တလိၣ်လဲၣ်န့ၣ် gate လၢ အိၣ်ဒီးဖျၢၣ်ခီဒံး the French gate မ့ၢ်နီၤ အဝဲဟဲဝဲနုာ်လီၤဝဲဒၣ်လၢ gate လၢတၢ်မဲာ်ညါ ဒ်သိးလၢကဟဲမၤမနုၤလဲၣ် အနီၢ်ကီၢ်န့ၣ် အတၢ်ပညိၣ်န့ၣ်လၢကဟဲကူၣ်သံဝဲဒၣ် Donald Trump န့ၣ်လီၤ. အဝဲအံၤနီၤ လၢပတဲဘၣ်န့ၣ်လိာ်သးနီၤ အဝဲန့ၣ်န့ၣ် ဟဲဝဲနုာ်လီၤဝဲဒၣ် ဒီးဖဲဖဲန့ၣ်ဒီး ပတဲတ့ၢ်မးလၢ Donald Trump အပှၤ အပှၤဘံၣ်ဘၢ အဝဲန့ၣ်မ့ၢ်နီၤ အဂၤသ့ၣ်တဖၣ်န့ၣ်နီၤ ထံၣ်ချုးဝဲဒၣ်ဒီး တဲဝဲဒၣ်လၢမုၢ်အိၣ်ပတုာ်မ့ၢ်နီၤ တဲဝဲဒၣ်လၢမုၢ်အိၣ်ပတုာ်ဒီး ခဲကဲယဟဲက့ၤကၠီၤန့ၢ်က့ၤသုတၢ်ဂီၤမူစ့ၢ်ကီးန့ၣ် အဝဲဟဲဝဲနုာ်လီၤဝဲဒၣ်လၢ French gate ဒီးဖဲလၢ ပှၤဘၣ်မူဘၣ်ဒါထံၣ်ချုးဝဲဒၣ် ဘၣ်မနုၤဃိလဲၣ် တၢ် Donald Trump ဒီးအအိၣ်ဒီး အပှၤမ့ၢ်နီၤ အိၣ်ဒီးအ bodyguard သ့ၣ်သ့ၣ်လၢခိးန့ၢ်အီၤ ဟံၣ်ခိးန့ၢ်အီၤဃီ ဒီးထံၣ်ချုးဝဲဒၣ်လၢတၢ်ပိာ်ခွါတဂၤဟဲဝဲနုာ်လီၤဘျီဒ်န့ၣ် တၢ်တမ့ၢ်ထံၣ်ချုးလီၤ နဘၣ်မၤမူဒါမ့ၢ်ဧါ နမၤမူဒါမ့ၢ်တၢ်မနုၤလီၤ ဒီးမၢဝဲဒၣ်အတၢ် ပာ်လီၤဝဲဒၣ်ကျိ ပာ်လီၤဝဲဒၣ် သိဒၢ ဘၣ်မနုၤဃိလဲၣ် အဝဲဟဲဝဲနုာ်လီၤန့ၣ် ဟဲဝံဝဲဒၣ်တကျိ ဒီးဟဲကၠီၤစ့ၢ်ကီးဝဲဒၣ်ဒီးသိ အတၢ်ပညိၣ်ဟီဒုး ဘၣ်ဒီးကတၢ်ကစီၣ်တယာ်ကွၢ်ဝဲဒၣ်လၢ ကမ့ၢ်အကဟဲလူလီၤသိဒီး ကဟဲဒွဲၣ်အူတၢ်တခါခါသုနီၤ ဘၣ်မနုၤလဲၣ် အဝဲဟဲကူၣ်ဒၣ်မ့ၢ်နီၤ ဟဲကူၣ်ဒၣ်လၢအဒိမ့ၢ်ချုးဝဲဒၣ် Donald Trump တခါခါ Donald Trump မ့ၢ်ချုးဝဲအမါတခါခါ အမါကန့ၣ် စၢ်မၠိဒီး မ့ၢ်တချုးဘၣ်ဒီး အဝဲကလူလီၤသိဒီး ကဒွဲၣ်အူထီၣ်တၢ်အပိၢ်စၢ်ကန့ၣ်မ့ၢ်မ့ၢ်နီၤ သနာ်က့ဒီးလၢအဝဲဒၣ်ပှၤဘၣ်မူဘၣ်ဒါ ပှၤခိးတၢ်ဘံၣ်တၢ်ဘၢအီၤဒ်န့ၣ် ထံၣ်ချုးဝဲဒၣ်ဆိအဃိသတးန့ၣ်ဒီး မၢဝဲဒၣ်တၢ်ပာ်လီၤကျိဒီးပာ်လီၤဝဲဒၣ်သိ သနာ်က့အဝဲပာ်လီၤထဲသိကိလီၤဝဲဒၣ်ကျိ အဝဲတပာ်လီၤကျိဘၣ် စံးတၢ်န့ၣ် ပှၤမၢအပာ်လီၤကျိန့ၣ် တပာ်လီၤကျိဘၣ် ပာ်လီၤထဲသိဘျီဒ်န့ၣ် အဟံးထီၣ်ကျိန့ၣ်လီၤအသးလၢကခးဝဲဒၣ် အဝဲဒၣ်ပှၤဘၣ်မူဘၣ်ဒါမ့ၢ်နီၤ သနာ်က့ဒီးပှၤဘၣ်မူဘၣ်ဒါခးဆိအီၤ ဒီးအဝဲသံဝဲဒၣ်န့ၣ်လီၤ. ဒီးလၢကဲထီၣ်သးဂုၤမဟါကဒီး ဝံၤလီၢ်ခံဒီး တၢ်က့ၤသမံသမိးက့ၤအီၤန့ၣ်နီၤ တၢ်ဘၣ်က့ၤဃုသမံသမိး မ့ၢ်အကျိကိးပူၤန့ၣ် မ့ၢ်ကျိချံအိၣ်ယၤ မ့ၢ်ကျိမနုၤလဲၣ် အဂ့ၢ်အကျိၤဟီဒ်ဒီး တၢ်ကဘၣ်က့ၤသမံသမိးက့ၤဝဲဒၣ် လီၤတံၢ်လီၤဆဲးလၢအ background န့ၣ်လီၤ. ဒီးစံးတၢ်န့ၣ်ဒီး အဝဲဖဲန့ၣ်ဆၢကတီၢ်ဟီဒ်န့ၣ် ဘၣ်ဝဲဒၣ်လၢ Donald Trump ဟီဒ်န့ၣ် တအိၣ်လၢအ resort ဘၣ်နီၤ အဝဲဒ်ဒီး မၤမူမၤဒါအဃိန့ၣ် လဲၤအိၣ်ဝဲဒၣ်လၢဟံၣ်ဝါ ဒီးအမါလဲၤမံဝဲဒၣ်လၢန့ၣ်မ့ၢ်နီၤ အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဘၣ်ယိၣ်အသီတခါဒီးလၢ Donald Trump န့ၣ် ခီပညီပှၤကူၣ်သံအီၤအိၣ်လီၤ. ပှၤကူၣ်သံအီၤတရၢန့ၣ်ဒီး ခးတၢ်မ့ၢ်တဘၣ် ခးတၢ်မ့ၢ်တဘျၢ ခိၣ်နူာ်မ့ၢ်တဖျဲးဘၣ်ဒီး နလဲၤဒ်နသံခီလီၤလီၤလီၤ. အဝဲ အသီတဘျီလၢတၢ်ကူၣ်သံဝဲဒၣ်ကီၢ်ခိၣ် Donald Trump န့ၣ်လီၤ. ဒီးတဲဝဲဒၣ်လၢ Austin Tucker Martin န့ၣ် ပှၤသးစၢ်တဂၤအံၤန့ၣ် အ background န့ၣ် တၢ်က့ၤဆဲးကွၢ်ဒါအီၤန့ၣ် တအိၣ်လၢ criminal record တအိၣ်ဘၣ်မ့ၢ်နီၤ. အပူၤကွံာ်န့ၣ် တမ့ၢ်ဒီးပှၤအၢပှၤသီကူၣ်ကီၢ်သး ပှၤကညီတနီၤထံၣ်အဝဲမ့ၢ်မၤတကမၣ်နာ်က့န့ၣ် က့ၤဆဲးကွၢ်အ background န့ၣ် ပှၤတဂၤန့ၣ်လၢအပူၤကွံာ်န့ၣ် အကဲအံၤ မၤတၢ်အၢမၤတၢ်အၢကတၢၢ်တၢၢ်ကျဲဒီတဘိ အဂၤဒ်န့ၣ် လၢအပူၤကွံာ်အီၤဒ်န့ၣ် တဲဝဲဒၣ်အတၢ် criminal record တအိၣ်တၢ်နီတမံၤမံၤဘၣ် ဒီးအဝဲတမၤသးနါစိၤဘၣ်မ့ၢ်နီၤ. ဘၣ်ဆၣ်န့ၣ်လၢတဘျီညါအံၤဒီး အဝဲ အပတီၢ်တုၤဝဲဒၣ်လၢအသးဆါဝဲဒၣ်ကီၢ်ခိၣ် Donald Trump လဲၣ် ဒီးကူၣ်ဝဲဒၣ်လၢကလဲၤဝဲနုာ်လီၤ. သနာ်က့ဒီးကူၣ်ဝဲဒၣ်ဒီးတကဲလိၣ်ထီၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီးဖဲလၢထံရူၢ်ကီၢ်သဲးတၢ်ဟူးတၢ်ဂဲၤတဂၢၢ်တကျၢၤပံၤပိာ်ဝဲဒၣ်ကီၢ်အမဲရကၤဆၢကတီၢ်န့ၣ်ဒီး ကီၢ်ခိၣ် Donald Trump နာ်က့ဒီးအဝဲဒၣ်ပှၤကူၣ်အၢကူၣ်သီဒီးအိၣ်စ့ၢ်ကီးဝဲဒၣ်လၢကျဲ အဘိဘိစ့ၢ်ကီးန့ၣ်လီၤ. အအံၤတခါလၢပတဲဘၣ်နီၢ်သး ဒီးခဲကနံၣ်အံၤပကလဲၤဝဲဒၣ်ဆူမဲာ်ညါ ကတဲဝဲဒၣ်ဘၣ်ဃးလၢတၢ်မူၤတၢ်ဘှီးကသံၣ်မူၤဘှီးအကစီၤပၤတဂၤလၢအမံၤဝဲဒၣ်လၢ Amit Shah တစဲးဖိနီၤ. တမူတကိးသ့ၣ်တၢ်တခါအံၤပမ့ၢ်ကနၣ်န့ၣ် ပကနၢ်ပၢၢ်အါထီၣ်ဝဲဒၣ်ဘၣ်ဃးလၢတၢ်မူၤတၢ်ဘှီးအကစီၤပၤတၢ်ဖံးတၢ်မၤလၢ Mexico ဖးအါညါနီၤ. ယကနၣ်ဝဲဒၣ်တၢ်ကစီၣ်တခါအံၤဒီး ယသ့ၣ်ညါအါထီၣ်ဖးဒိၣ်ညါ. ဘၣ်မနုၤအဃိလဲၣ်န့ၣ် ပကတဲလိာ်သးဖဲဖဲအ detail အတလၢပှဲၤတလၢပှဲၤ နမ့ၢ်တဲလၢပှဲၤန့ၣ် အထီရၣ် သနာ်က့န့ၣ် ပကတဲဖဲပနၢ်ပၢၢ်အီၤသ့ ပသ့ၣ်ညါထွဲဘၣ်လီၤမ့ၢ်နီၤ. အကဲဝဲဒၣ်ဖဲမဟါကအုတနံၤစ့ၢ်ကီးနီၤ တၢ်ကစီၣ်ပာ်ဖျါဝဲဒၣ်လၢ Mexico နီၤ Mexico အပဒိၣ်သၢနီၤ အဝဲဝဲနုာ်လီၤဖီၣ်ဝဲဒၣ် ဝဲနုာ်လီၤခးသံဝဲဒၣ် Amit Shah န့ၣ်လီၤ. ဒီး Amit Shah န့ၣ် မ့ၢ်မတဂၤလဲၣ် ယကထုးလီၤန့ၢ်သုတၢ်ဂီၤဖဲစဲးဖိ ခီနီၤ ယကဒုးနဲၣ်သုဖဲအံၤ ဖဲတၢ်ဂ့ၢ်တၢ်ဂီၤတဘ့ၣ်အပူၤန့ၣ် နကထံၣ်န့ၢ်ဝဲဒၣ်လၢအအိၣ်လၢပှဲၤလီၤမ့ၢ်နီၤ. မ့ၢ်တၢ်ကံးနၢ်ဘၣ်သုဧါ ယတသ့ၣ်ညါဘၣ် အဝဲ တၢ်သီၣ်တၢ်သဲရၣ် ဘၣ်မနုၤအဃိလဲၣ်န့ၣ် ခဲအံၤန့ၣ် ပှၤတ့ဒၣ်ဖဲယဒၢးကပၤအံၤအသီၣ်ရၣ်မ့ၢ်နီၤ အဃိန့ၣ်န့ၣ် မ့ၢ်ကကံးနၢ်ဘၣ်သု မ့ၢ်ကံးနၢ်ဘၣ်သုဒီးဝံသးစူၤလီၤမ့ၢ်နီၤ. ကဲ အဝဲအံၤနီၤ ပကိးဝဲဒၣ်လၢ Amit Shah န့ၣ် မ့ၢ်ဝဲဒၣ်တၢ်မူၤတၢ်ဘှီးအခိၣ်ဒိၣ်ကတၢၢ် ဘၣ်တဲလၢဒိၣ်ကတၢၢ်လီၤ ဘၣ်မနုၤတၢ်မူၤတၢ်ဘှီးအကရၢကရိသ့ၣ်တဖၣ်န့ၣ် အိၣ်ဝဲဒၣ်တဖုတဖု အိၣ်ဝဲဒၣ်ဒီးအမံၤလၢအလီၤဆီလိာ်သး ပကတဲသးကအု သနာ်က့ပကတဲဝဲဒၣ်လၢ Amit Shah န့ၣ် Donald Trump, Donald Trump မ့ၢ်ဘၣ် ပကတဲတမံၤလၢအမဲရကၤန့ၣ်နီၤ blacklist အီၤ ban အီၤ ဒီးပှၤလၢအမ့ၢ်ဖီၣ်န့ၢ်အီၤတဂၤ ပှၤလၢအမ့ၢ်မၤန့ၢ်အခိၣ်သၣ်ဃံန့ၣ် 15 ကွဲးကွဲးမ့ၢ်နီၤ အဝဲဒၣ်လၢအမဲရကၤ dollar န့ၣ် ပှၤကဟ့ၣ်ဝဲဒၣ် 15 ကွဲးကွဲး လၢပှၤမ့ၢ်ဖီၣ်န့ၢ်ဝဲဒၣ်အီၤတဂၤ သနာ်က့ဒီးပှၤဖီၣ်န့ၢ်န့ၢ်ဘၣ်မနုၤဃိလဲၣ် ပသ့ၣ်ညါလီၤနီၤ အဝဲဒၣ်အမဲရကၤန့ၣ် အကီၢ်ဆၢက့ဘူးဝဲဒၣ်ဒီး Mexico ဒီး Mexico န့ၣ် မံၤဒိၣ်သၣ်ဒိၣ်ဝဲဒၣ်လၢ gang နီၤ ပှၤမၤကၤတၢ်မူၤတၢ်ဘှီး မ့ၢ် heroin ပံၤဝါ မ့ၢ်အဝဲ fentanyl နီၤ တဘျုးမ့ၢ်ကယဲၢ်မ့ၢ်တၢ်မူၤတၢ်ဘှီးန့ၣ် ကသံၣ်မူၤဘှီး မ့ၢ်ယါမါသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒိၣ်ထၢ ပၢၢ်တုၤလၢအဝဲဒၣ်ပှၤမၤကၤပိာ်မုၣ်ပိာ်မၢၤ ပှၤခူပှၤကညီ ပှၤသူၣ်ပှၤပှ့ၤမ့ၢ်ဒၣ်အိၣ်ခဲလၢာ်လီၤ. အဃိလၢပမ့ၢ်တဲလၢပှၤသူၣ်ပှၤပှ့ၤန့ၣ် ပှၤ organ သ့ၣ်တဖၣ်န့ၣ် ပှၤမၤကၤအိၣ်စ့ၢ်ကီးမ့ၢ်ဧါ. အဃိန့ၣ်ဒီးတၢ်လီၤဘၣ်ယိၣ်အိၣ်ဒိၣ်မးလၢ သုမ့ၢ်လဲၤဟးဝဲဒၣ်လၢ Mexico န့ၣ် လဲၤဟးဝဲဒၣ်တၢ်လီၢ်လၢအ safe အတမ့ၢ်ဝဲဒၣ်ခဲလၢာ်ဘၣ် တၢ်လီၢ်လၢအ safe အိၣ် ပကတဲသး တၢ်လီၢ်လၢအတ safe ဘၣ်န့ၣ် ပဘၣ်ဟးဆှဲးအီၤ တၢ်သ့ၣ်တဖၣ်န့ၣ် အလီၤပျံၤဒိၣ်မးမ့ၢ်နီၤ. ဒီးအဝဲ ဖဲဖဲအံၤန့ၣ် လၢအီၤန့ၣ် အမဲရကၤလိၣ်ဘၣ်ဝဲဒၣ်အခိၣ်သၣ်ဃံ လိၣ်ဘၣ်လၢပှၤဖီၣ်န့ၢ်ခဲအံၤ ပှၤဖီၣ်န့ၢ်ခဲအံၤန့ၣ် ခီဖျိသးလၢကီၢ်ခိၣ် Donald Trump ထီၣ်ဝဲဒၣ်တထၢညါန့ၣ် ဆီၣ်သနံးဒီး pressure ဝဲဒၣ် Mexico ပဒိၣ် Mexico ကီၢ်ခိၣ်မုၣ်ခဲခဲတဂၤအံၤ အဝဲလၢကဘၣ်မၤဝဲဒၣ် model လီၤတံၢ်လီၤဆဲး ကဘၣ်မၤရှဲ သနာ်က့ Mexico ဟီဒုး ပဒိၣ်ဟီဒုးတဲဝဲဒၣ်လၢပမၤကနၤလံ ပမၤဂ့ၤတၢ်လံ ဘၣ်န့ၣ် ကီၢ်ခိၣ် Donald Trump နသုတၢ်န့ၣ်တကနၤဒံးဘၣ် တဆူၣ်ဒံးဘၣ် လိၣ်ဘၣ်ယတၢ်မၤစၢၤ မ့ၢ်ဘၣ်လၢလိၣ်မ့ၢ်လိၣ်ဘၣ်ယတၢ်မၤစၢၤ ယကပျဲလီၤယသုး ဒီးလၢန့ၣ် Mexico တဲဝဲအပတီၢ်ထဲန့ၣ်တတုၤဘၣ် မ့ၢ်ဒ်န့ၣ်တၢ်လီၢ်ခံန့ၣ် အဝဲသ့ၣ်ကူၣ်ခူသူၣ်မၤခူသူၣ်မနုၤဒ်လဲၣ် ကဲ အဝဲဒၣ် Mexico အကီၢ်ခိၣ်မုၣ်ခဲအံၤနာ်က့န့ၣ် ကဘၣ်မၤဝဲဒၣ်အဂ့ၤကတၢၢ်န့ၣ်လီၤ. ကဘၣ်မၤပျးဝဲဒၣ်စ့ၢ်ကီးလၢ ခီပညီလၢ deal လၢတၢ်အၢၣ်လီၤလၢအိၣ်ဝဲဒၣ်ဒီးကီၢ်ခိၣ် Donald Trump န့ၣ် ကဲနမ့ၢ်တပျဲယၤလၢယကလဲၤဝဲနမၤရှဲပျဲဒီးပှၤဝဲန့ၣ် နကဘၣ်မၤကဲကဲကဲမ့ၢ်နီၤ. အဃိန့ၣ်လၢတၢ်လီၢ်ခံန့ၣ် အမဲရကၤမၤစၢၤ Mexico ပဒိၣ်ခဲခဲတဖုန့ၣ်လၢ တၢ်ကစီၣ် intelligence မ့ၢ်နီၤ. ဘၣ်မနုၤအဃိလဲၣ် အမဲရကၤပှၤဟံးတၢ်ကစီၣ်တၢ်မဲာ်ချံ အံၣ်စရ့လးတၢ်မဲာ်ချံ intelligence သ့ၣ်တဖၣ်န့ၣ် နကွၢ်လၢ အံၣ်စရ့လးကူၣ်သံဝဲဒၣ် မ့ၢ် Hezbollah အခိၣ် အ Houthi အခိၣ်ဧါ မ့ၢ် Hamas အခိၣ်ကျါန့ၣ် ညီညီဖိလီၤ. တၢ်လၢပှၤမၤတသ့ဘၣ်န့ၣ် အံၣ်စရ့လးမၤဝဲသ့ ခီဖျိသးလၢသူတၢၢ်နုာ်ဝဲဒၣ် intelligence သ့ၣ်တဖၣ်န့ၣ်လၢအဖျဲးဒီး ဝဲနုာ်လီၤဘျီဟီန့ၣ်လၢ target န့ၣ် တုၤတုၤတုၤလၢတၢ်ပာ်သူၣ်ပာ်သးဘၣ်ပူၤလီၤ. အဃိန့ၣ် အမဲရကၤန့ၣ်နီၤ ဟ့ၣ်နီၤဟ့ၣ်ခီဝဲဒၣ် တၢ်ခူသူၣ်ပျဲလီၤဝဲဒၣ်တၢ်မဲာ်ချံလၢ ကဲ ယကဃုန့ၢ်နၤဒၣ်ဝဲ ပှၤတဂၤအိၣ်ဖဲလဲၣ် မ့ၢ်အဟးအစံၣ်လီၤလၢပှဲၤနၣ်ရံၣ်လဲၣ်, မ့ၢ်အလဲၤလၢတၢ်လီၢ်ဖဲလဲၣ် ပှဲၤ degree လဲၣ်, target သ့ၣ်တဖၣ်န့ၣ် အမဲရကၤမၤန့ၢ်အီၤခဲလၢာ်ခဲဆ့ intelligence န့ၣ် နကစၢ်သုးနကစၢ်ပှၤန့ၣ် ကစၢ်ဝးလီၤမၤက့ၤဝဲဒၣ်. ဘၣ်မနုၤအဃိလဲၣ် နမ့ၢ်ထံၣ်ဝဲဒၣ်တၢ်ဂီၤမူပူၤန့ၣ် တၢ်ကဲထီၣ်သးမဟါတနံၤန့ၣ် အူထီၣ်ကဲထီၣ်ဒွဲၣ်အူဟံၣ်ဒွဲၣ်အူတၢၤဒွဲၣ်အူ ခးလီၤသးခးလီၤတဲာ် helicopter ကၢ်ရၣ်မး ဘၣ်ဆၣ်သနာ်က့ video သ့ၣ်တဖၣ်န့ၣ်ဒီး ယတဟဲ share ဘၣ်မး ခီဖျိသးလၢယမ့ၢ် share ယသ့ၣ်ညါလၢ YouTube တအဲၣ်ဘၣ်အဃိသတးန့ၣ် ယတ share လၢၤဘၣ်. ပကတဲသးလၢသုမ့ၢ်ဘၣ်သးကွၢ်ဒီးလဲၤကွၢ်က့ၤလၢကီၤလၤဝါတၢ်ကစီၣ် channel န့ၣ် ကထံၣ်ဝဲဒၣ်လီၤမးနီၤ လၢတၢ်ကဲထီၣ်သး Mexico မဟါန့ၣ်. အဃိသတးန့ၣ်ဒီး အဝဲလၢတၢ်ဒ်အံၤအဖီခိၣ်န့ၣ်နီၤ အဝဲအမဲရကၤဆီၣ်သနံးအဃိန့ၣ် အဝဲဖီၣ်လီၤစုဒီးအဝဲ Mexico ပဒိၣ် ဒီးအဝဲဒၣ်အမဲရကၤမၤစၢၤလၢတၢ်ကစီၣ် intelligence ဒီးပျဲလီၤဝဲဒၣ်အပှၤတၢ်မဲာ်ချံသ့ၣ်တဖၣ်န့ၣ် ဒီးတဲခံသၢ degree ဝဲန့ၣ် နၣ်ရံၣ်ဝဲန့ၣ်ဒီး တၢ်ဝၣ်န့ၣ်လီၤ အဝဲဒၣ် ဖီၣ်ဝဲဒၣ်အီၤဒီးခးအီၤဘၣ်ဒိ နကဲတသံတဘျီဃီဘၣ်မ့ၢ်နီၤ အတသံတဘျီဃီဘၣ်ဒီး ပှၤလဲၤဆှၢအီၤလၢ Mexico အဝ့ၢ်ခိၣ်ဘၣ်ဆၣ်န့ၣ် တတုၤဘၣ်ဒီးသံသးသမူဟးထီၣ်ဝဲဒၣ်လၢကျဲန့ၣ်လီၤ. ကဲ ကဲတဖု ပှၤမၤကၤတၢ်မူၤတၢ်ဘှီးကရၢတဖု ဒ်အံၤန့ၣ် အခိၣ်တဂၤမ့ၢ်သံန့ၣ် နဆိကမိၣ်အပျဲၢ်ကျါ အိၣ်ဃိဒိအအိၣ်ဃိဒိဘၣ်နီၤ ဝံၤလီၢ်ခံန့ၣ် ဟးဒွဲၣ်တၢၤ ဟးဒွဲၣ်ကါလၢကျဲမုၢ်ခိၣ် အၢၣ်ဟူးထီၣ်ဒီဒူၣ်ဒီထၢ ဒီး Amy Choi န့ၣ် အဝဲန့ၣ်ကဲဝဲဒၣ် ကသံၣ်မူၤဘှီးအကစီၤပၤတဂၤလၢအစ့အိၣ်ဝဲဒၣ်ဒီဒူၣ်ဒီထၢညါ တၢ်တယာ်ကွၢ်ဝဲဒၣ်လၢကအိၣ်ဝဲဒၣ်လၢ America dollar န့ၣ် အကကွဲၢ်500စုအကွဲၢ်တကထိညါ ဒီးကအိၣ်ဝဲဒၣ်ဒီးပှၤန့ၣ်ဒီဒူၣ်ဒီထၢ အိၣ်ဝဲဒၣ်ဒီးအသုးဒၣ်ဝဲမ့ၢ်နီၤ ဖဲလၢထံကီၢ်တဘ့ၣ်လၢအဝဲမ့ၢ်အိၣ်ဝဲဒၣ်ဒီးတၢ်မူၤတၢ်ဘှီးအကစီၤပၤကဲန့ၣ် အဝဲ ပဒိၣ်သ့ၣ်တဖၣ်န့ၣ်ဘၣ်ပျံၤဘၣ်အီၤဒံး အဝဲသ့ၣ်အိၣ်ဒီးစ့နီၤ ပှ့ၤကစၢ်တၢ်စုတၢ်ဝဲၤ အကစၢ်ကါသုးကါ အကစၢ်သုး အသုးန့ၣ် တၢ်တယာ်ကွၢ်ဝဲဒၣ်လၢတၢ်ကစီၣ်ပာ်ဖျါဒၣ် ကအိၣ်ဝဲဒၣ်လၢခံကလးဃၣ်ဃၣ်ညါ ခံကလးဃၣ်ဃၣ်ညါ အဃိဒီးတၢ်လီၢ်လၢအဝဲသ့ၣ်ပၢဝဲဒၣ်န့ၣ်ဖဲလဲၣ် ယကမၤလဲၢ်ထီၣ်တၢ်ဂီၤတဘ့ၣ်တစဲးဖိ ကဲ Amy Choi န့ၣ် အဝဲအကရၢကရိန့ၣ် ကိးဝဲဒၣ်အမံၤလၢ CJNG နီၤ တၢ်လၢ CJNG ဟီဒ်န့ၣ် ကဲဝဲဒၣ်လၢ အဝဲဒၣ် Jalisco New Generation Jalisco New Generation ဒီးကအိၣ်ဝဲဒၣ်ဖဲ တၢ်ဘျုးဘျုးတပဲာ်အံၤ အိၣ်ဝဲဒၣ်လၢပီၣ်လဲၣ်ခၢၣ်ခိၣ်တၢ်လီၢ်မုာ်မး ပှၤတဲဝဲဒၣ်တၢ်လီၢ်တကျါအံၤ အဃိသတးန့ၣ်ဒီး အဝဲအံၤလၢ Amy Choi အကရၢကရိလၢကိးဝဲဒၣ်အမံၤလၢ JNSG န့ၣ် အိၣ်ဝဲဒၣ်တၢ်ဘျုးဘျုးတပဲာ်အံၤ ဒီးဟီၣ်ကဝီၤဝဲန့ၣ် ဘၣ်တၢ် control အီၤလၢအီၤ ဒီးအဝဲမ့ၢ်ဝဲဒၣ်ခိၣ်ဒိၣ်ကတၢၢ်န့ၣ်လီၤ. ဒီးအိၣ်ဝဲဒၣ်ဒီးအကစၢ်သုး အိၣ်ဝဲဒၣ်ဒီးအကစၢ်တၢ်စုတၢ်ကဝဲၤ control တၢ်ခဲလၢာ်ခဲဆ့ ဒီးပဒိၣ်မးန့ၣ် ဘၣ်ပျံၤဘၣ်အီၤဒံး ဒ်သိးပတဲန့ၣ်မ့ၢ်နီၤ. အဃိန့ၣ် နက့ၤကွၢ်ဝဲဒၣ် Mexico ကီၢ်တဘ့ၣ်အံၤ တမူတကိးသ့ၣ် နထံၣ်လၢတၢ်ဟီၣ်ခိၣ်ဂီၤလၢတၢ်ခွဲးဝဲဒၣ်အယီၢ် အဘီအဃးအဂီၤ အဘျုးစၢ်အဘျုးဆူၣ် တၢ်သ့ၣ်တဖၣ်န့ၣ်န့ၣ် အအိၣ်ဒီးအခီပညီခဲလၢာ်လီၤ. ပကတဲလိာ်သးနီၤ ပမ့ၢ်တဲန့ၣ်ဒၣ် အဝဲ mafia ကစၢ်လဲၤလဲၣ်ဒီး တၢ်မူၤတၢ်ဘှီးကစၢ်လဲၤလဲၣ်လီၤမ့ၢ်နီၤ. အဃိန့ၣ် Mexico အဃိန့ၣ် အမဲရကၤတဲမၤတပ့ၢ်ဘၣ် ကဘၣ်မၤရှဲ ဒီးအတမ့ၢ်ဝဲဒၣ်ဒီးတၢ်လၢအဝဲ Amy Choi န့ၣ် အကရၢကရိန့ၣ် အတအိၣ်ဝဲဒၣ်ထဲတၢ်ဘျုးဘျုးတပဲာ်အံၤဘၣ်နီၤ. အိၣ်စ့ၢ်ကီးဝဲဒၣ်တလံၤအပှၤနီၤ ပတဲန့ၣ်မးလၢအဒ့အတြၢ် အ branch န့ၣ် အစံးဘှါယဲန့ၣ် အိၣ်ဝဲဒၣ်တုၤလၢကီၢ်အမဲရကၤ state ဘ့ၣ်50အပူၤန့ၣ်လီၤ. ဒီးတၢ်ကစီၣ်တဲစ့ၢ်ကီးတကးဒံးဘၣ်န့ၣ်နီၤ အိၣ်စ့ၢ်ကီးဝဲဒၣ်လၢတၢ်လီၢ်လၢအဂၤတဘျုးတီၤလၢအတမ့ၢ်ဝဲဒၣ်ထဲ America, North America, South America ဘၣ် ပၢၢ်တုၤလၢ Asia နာ်က့န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ကဲပှၤတဂၤလၢမ့ၢ်သံဝံၤလီၢ်ခံန့ၣ် consequence မတၤဒုကပိာ်ထီၣ်အသးလဲၣ်. ကဲအပှၤတရၢန့ၣ် တဂၤဒီးတဂၤ ကလူၤန့ၢ်လိာ်သး တၢ်စိတၢ်ကမီၤ ကလူၤလိာ်သးလီၢ်လၤမ့ၢ်နီၤ. ဘၣ်မနုၤလဲၣ် အခိၣ်အသံတန့ၢ်ပာ်လီၤဘၣ် နီၣ်ဂံၢ်ခံနီၣ်ဂံၢ်သၢ အဃိန့ၣ် အိၣ်ကတံၢ်ကတြၢန့ၣ် ကဖီၣ်လၢတၢ်စုတၢ်ကဝဲၤ ကဖီၣ်လၢစုတၢ်ဝဲၤဒီး ကဒုးလိာ်ဒၣ်ဝဲသး ကအ့ၣ်လိာ်ဒၣ်ဝဲသး ကခးလီၤသံဒၣ်ဝဲသး အဝဲသ့ၣ်တရၢန့ၣ် ခဲခဲအပှၤတရၢလၢအိၣ်လီၤတဲာ်နီၤ တဲဝဲဒၣ်လၢ ခီပညီ ခဲခဲန့ၣ် အဝဲသ့ၣ်န့ၣ် သူၣ်ဂဲၤမ့ၢ်နီၤ ကဟးလူၤဒွဲၣ်ဝဲဒၣ်ပှၤကမျၢၢ်ဖိအဟံၣ်မနုၤမနုၤမ့ၢ်နီၤ အဝဲသ့ၣ်တၢ် mafia ကစၢ်န့ၣ် အၢသီဒိၣ်မး တဆိကမိၣ်ဝဲဒၣ်ဘၣ် အဝဲသ့ၣ်န့ၣ် ဆိကမိၣ်လၢမ့ၢ်ဆိကမိၣ်ဒၣ်န့ၣ် အတမၤတၢ်မၤဒ်အံၤဘၣ်မ့ၢ်နီၤ. ဒီးဖဲဖဲအံၤန့ၣ် အဝဲ Amy Choi န့ၣ် ပကတဲလိာ်သးအ background တစဲးဖိမ့ၢ်နီၤ. အဝဲဒၣ်န့ၣ်ဟီဒ်န့ၣ် မ့ၢ်ဝဲဒၣ်ပှၤ Mexico ဖိစ့ၢ်ကီးလီၤ. ဒီးအဝဲအိၣ်ဖျဲၣ်ထီၣ်ဖဲန့ၣ် လၢ Mexico ကီၢ်ပူၤဒီးဒိၣ်ထီၣ်ဝဲဒၣ်ဖဲန့ၣ် ဒီးအဝဲန့ၣ် မ့ၢ်ဝဲဒၣ်ပှၤ ကမၤကၤဝဲဒၣ်ကသံၣ်မူၤဘှီးလၢအမံၤဒိၣ်မး အဖျိးစိမး ချ့မးတဂၤန့ၣ် ဘၣ်မနုၤအဃိလဲၣ်နီၤ. ပကက့ၤကွၢ်ဝဲဒၣ်တစဲးဖိလၢအပူၤကွံာ်န့ၣ် တချုးလၢအဝဲကဲထီၣ်ဝဲဒၣ် ကသံၣ်မူၤဘှီးအကစီၤပၤဒံးဘၣ်န့ၣ် အဝဲမူဒါန့ၣ်မနုၤလဲၣ် အကဲဝဲဒၣ်ပလံးနီၤ ကဲဝဲဒၣ်ပၢၤကီၢ် မ့ၢ်တဲလၢကဲပၢၤကီၢ်လံဘျီဒုဒီး အဝဲဒၣ်န့ၣ်ဒုး သ့ၣ်ညါတၢ်သိၣ်တၢ်သီ သ့ၣ်ညါဝဲဒၣ်လီၤ သ့ၣ်ညါဝဲဒၣ် ဘၣ်မၤရှဲဘၣ်မၤပျီဝဲဒၣ် ပှၤမၤကၤကသံၣ်မူၤဘှီးသ့ၣ်တဖၣ် ပှၤအၢပှၤသီပှၤ criminal သ့ၣ်တဖၣ်န့ၣ် ဘၣ်ဖီၣ်အီၤကဲလဲၣ် ဘၣ် ကမ့ၢ်အသ့ၣ်ညါဝဲမ့ၢ်နီၤ အသ့ၣ်ညါဝဲအဃိန့ၣ် ကဲလၢအဝဲဟးထီၣ်ဝဲဒၣ်လၢပလံး တၢ်မၤဝံၤလီၢ်ခံန့ၣ် အဝဲနုာ်လီၤကဲထီၣ်ဝဲဒၣ် ကသံၣ်မူၤဘှီး အခိၣ်တ့ထီၣ်ဝဲဒၣ်အကရၢကရိ ဒီးစးထီၣ်မၤကၤဝဲဒၣ်တၢ်မူၤတၢ်ဘှီးန့ၣ်လီၤ. ဒီးအဝဲခီဖျိသးလၢအ background န့ၣ် အကဲဘၣ်လၢပလံးအဃိန့ၣ် အသ့ၣ်ညါဝဲ ဘၣ်မၤကဲလဲၣ် ဘၣ်ဟးရှဲကဲလဲၣ် ဘၣ်ဒ်ဒီးပလံးကဲလဲၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲန့ၣ် လၢ gang ခဲလၢာ်အကျါန့ၣ် ကရၢကရိလၢအမၤကၤကသံၣ်မူၤဘှီးခဲလၢာ်အကျါန့ၣ် အဝဲမ့ၢ်ဝဲဒၣ် ပှၤတဂၤ တၢ်ကရၢကရိန့ၣ် ဖျိးစိအါန့ၢ်ဒံးဝဲဒၣ် တၢ်မၤကၤဝဲဒၣ်တၢ်မူၤတၢ်ဘှီးတၢ်ကရၢကရိလၢအဂၤန့ၣ်လီၤ. အဝဲအံၤလၢ Amy Choi အ background အဃိသတးန့ၣ်ဒီး ပှၤတဂၤလၢဒိၣ်ထီၣ်ဒီးမၤဝဲဒၣ်မူဒါလၢကဘၣ်ဖီၣ်ကဘၣ်ဒ်ကဘၣ်မၤရှဲဝဲဒၣ်ပှၤမၤတၢ်ကမၣ် ပှၤမၤကၤတၢ်မူၤတၢ်ဘှီးန့ၣ် လၢလီၢ်ခံကတၢၢ်န့ၣ် အဝဲဃုထၢဝဲဒၣ်ကျဲလၢ ကဲထီၣ်ဝဲဒၣ် ကဲနၤကစၢ် ကသံၣ်မူၤဘှီးအကစီၤပၤန့ၣ်လီၤ. ဒီးဖဲန့ၣ်မူတကိးသ့ၣ် ပဒုးနဲၣ်လိာ်သး Mexico ကီၢ်တဘ့ၣ်အံၤစဲးဖိနီၤ ကဲ state တဘ့ၣ်တဘ့ၣ်ဘ့ၣ်ဒၣ်ဝဲ နကထံၣ်ဝဲဒၣ်ဖဲအံၤနီၤ အိၣ်ဝဲဒၣ်ဒီး color ဒၣ်ဝဲစုာ်စုာ်န့ၣ် အဘီဆၣ်နီၤ ပကတဲန့ၣ်မးလၢအဘီဆၣ်န့ၣ် ကိးဝဲဒၣ်လၢ Sinaloa Federation အန့ၣ်န့ၣ်က့ကဲထီၣ်ဝဲဒၣ်ပှၤမၤကၤဝဲဒၣ်ကသံၣ်မူၤဘှီး အ gang တဖု အကရၢကရိတဖုစ့ၢ်ကီး ဒီးအဝဲသ့ၣ်န့ၣ်အိၣ်သူၣ်လီၤသးလၢ state အဝဲအံၤ ဒီးအခါလၢာ်လၢနမ့ၢ်ထံၣ်ဝဲဒၣ်ကဲကဲန့ၣ် မ့ၢ်ဝဲဒၣ်ပှၤတရၢအံၤ အိၣ်ဝဲဒၣ်ဒီး control ဝဲဒၣ် ပၢဝဲဒၣ် တမ့ၢ်လၢခီပညီအဝဲပၢဒ်သိးလၢကဲကီၢ်ခိၣ်ကဲပဒိၣ်တမ့ၢ်ဘၣ် စံးတၢ်န့ၣ်လၢတၢ်မူၤတၢ်ဘှီးအကစီၤပၤအိၣ်တၢ်လီၢ်ဖဲဖဲအံၤ control ဝဲဒၣ်မၤကၤတၢ်မူၤတၢ်ဘှီးအလီၢ်ကျဲ member သ့ၣ်မနုၤသ့ၣ်အိၣ်ဝဲဒၣ်ဖဲဖဲမ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် ဒီးမ့မ့ၢ်လၢဃးတဘ့ၣ်အီၤဒီး တအိၣ်နီတမံၤဘၣ် စံးတၢ်န့ၣ် အဝဲ တၢ်မူၤတၢ်ဘှီးအကစီၤပၤကရၢကရိတအိၣ်ဘၣ် တၢ်မၤကအိၣ်ဒၣ်လၢပှၤမၤဆါမၤလဲၢ်မၤကၤဒုကအိၣ် သနာ်က့လၢဒ်သိးပတဲလၢအဝဲသ့ၣ်အဂံၢ်လၢစဲၤလိာ်သးဒီးဆီလိာ်အသးဒီး control ဝဲဒၣ် state သ့ၣ်တဖၣ်န့ၣ် တအိၣ်ဘၣ်ဖဲအခါတခါအံၤ ဒီးမ့မ့ၢ်လၢအဂီၤန့ၣ် ကဲဝဲဒၣ်လၢ Los Zetas မ့ၢ်နီၤ Los Zetas န့ၣ် 2019 န့ၣ် အခိၣ်တဂၤနာ်က့န့ၣ် ဘၣ်တၢ်ဖီၣ်အီၤဒီးဘၣ်တၢ်ဆှၢအီၤလၢအမဲရကၤစ့ၢ်ကီး အဝဲ Los Zetas တၢ်ကရၢကရိကသံၣ်မူၤဘှီးကရၢကရိန့ၣ် အိၣ်ဝဲဒၣ်လၢ state မနုၤလဲၣ် နကထံၣ်ဝဲဒၣ်လၢတၢ်ဂီၤဂီၤဂီၤရၢရၢလီၤအသးအံၤန့ၣ် အမ့ၢ်ဝဲဒၣ် Los Zetas ကသံၣ်မူၤဘှီးကရၢကရိအိၣ်ဆီလီၤအသးမၤလဲၢ်မၤကၤဝဲဒၣ် အလီၢ်ကျဲန့ၣ်လီၤ. ပတဲန့ၣ်မးလၢအဝဲသ့ၣ်အလီၢ်မ့ၢ်နီၤ ပှၤတရၢ gang တရၢအလီၢ်ကန့ၣ် ဒီးလၢအံၤ နမ့ၢ်ထံၣ်ကဒီးဝဲဒၣ်လၢ အ blue star အ blue star တခါဒ်န့ၣ် ကိးဝဲဒၣ်လၢ Gulf မ့ၢ်နီၤ Gulf န့ၣ် ကဲစ့ၢ်ကီးဝဲဒၣ် ကသံၣ်မူၤဘှီး ကရၢကရိတဖု gang တဖုစ့ၢ်ကီး လၢအအိၣ်ဆီလီၤသးရဲၣ်လီၤသးလၢနကထံၣ်ဝဲဒၣ်လၢအ blue star သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးဝဲဒၣ် ကသံၣ်မူၤဘှီးကရၢကရိတဖုလၢ control ဝဲဒၣ်တၢ်လီၢ်ဖဲ state ဝဲအံၤ အိၣ်ဝဲဒၣ်ဖဲန့ၣ် အဂ့ၢ်ဝဲဒၣ်ဖဲန့ၣ် ဒီးကိးဝဲဒၣ်လၢ Gulf န့ၣ်လီၤ. ဒီးနကထံၣ်စ့ၢ်ကီးလၢအဂၤ မ့ၢ်လၢ Mexico City အဝ့ၢ်ခိၣ်အီၤဒ်န့ၣ် တအိၣ်ဘၣ် တအိၣ်ဘၣ် ဒီးလၢတၢ်လီၢ်လၢအဂုၤအဂၤစ့ၢ်ကီးအီၤဒ်န့ၣ် တအိၣ်ဝဲဘၣ်န့ၣ်လီၤ. နမ့ၢ်ထံၣ်ဝဲဒၣ်လၢ အဘီက့တခါတအိၣ်ဘၣ်နီၤ ဘၣ်မနုၤဃိလဲၣ် ပကိးဝဲဒၣ်လၢ Mexico City န့ၣ် ကအိၣ်ဝဲဒၣ် အဘီတမ့ၢ်ဘၣ်အဝါနီၤ အဝါဖဲတပဲဖဲတပဲန့ၣ် တအိၣ်ဘၣ်နီၤ မ့မ့ၢ်လၢအဂီၤဒီး လၢနကထံၣ်ဝဲဒၣ်နဲၣ်လီၤဝဲဒၣ်ပျၢ်ခိၣ်တခါခါဒီးအမံၤဒီးအယီၢ်န့ၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ် control ဝဲဒၣ်တၢ်လီၢ်ဒီး တၢ်ကူၣ်လဲၤမၤကၤဝဲဒၣ်ကသံၣ်မူၤဘှီး ဒီး human trafficker တၢ်မၤလဲၢ်မၤကၤပှၤခူပှၤကညီ အိၣ်ဝဲဒၣ်န့ၣ်လီၤ. အၢသီဒိၣ်မး တမူတကိးသ့ၣ် တမ့ၢ်ဝဲဒၣ် ပှၤဟးဆါခူသူၣ်ခူလံၤဝဲဒၣ်1 ကီလိ 2 ကီလိလၢကျဲခီၣ်ထံးလၢကျဲကပၤတမ့ၢ်ဘၣ်နီၤ ဝဲအံၤ power ဒိၣ်မး အိၣ်တၢ်စိတၢ်ကမီၤဒိၣ်မး ဒီး control ဝဲဒၣ် အိၣ်ဒီးအဖှဲးစံလဲၤဝဲဒၣ်ဆီဆီဒ်သိးပတဲန့ၣ် အမဲရကၤမၤတပ့ၢ်ဘၣ်နီၤ state 450 န့ၣ် အဝဲဒၣ် army ဆိနာ်က့န့ၣ် အိၣ်ဝဲဒၣ်ဒီးအပှၤန့ၣ်လီၤ. အဃိန့ၣ် ခဲခဲအဝဲသံလံ ကဲထီၣ်သးလံ ဒီးတၢ်ပရူထီၣ်ပြါထီၣ်ဝဲဒၣ်လၢ Mexico ကီၢ်ပူၤလံ အပှၤအိၣ်ဒံးဝဲဒၣ် ဒီးလၢတၢ်လီၢ်လၢအဂၤစ့ၢ်ကီးန့ၣ် ကဂဲၤလိာ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ် အပှၤလၢအိၣ်လီၤတဲာ်ဝဲဒၣ် ဖဲလၢတၢ်လဲၤခးအီၤဒီးတၢ်လဲၤဖီၣ်ဝဲဒၣ် army ဆိဝံၤလီၢ်ခံန့ၣ် အပှၤနာ်က့န့ၣ် တဲဝဲဒၣ်တၢ်ခးသံအီၤန့ၢ်ဝဲဒၣ် တၢ်ခးသံအီၤလွံၢ်ဂၤ ဒီးတၢ်ဖီၣ်ချုးန့ၢ်အီၤခံဂၤ ဒီးမ့မ့ၢ်လၢအဝဲဒၣ် Mexico ပဒိၣ်အသုးတခီပၤန့ၣ် ဘၣ်ဒိဝဲဒၣ်သၢဂၤမ့ၢ်နီၤ တဲဝဲဒၣ်ကကန့ၣ် အဃိန့ၣ်ဒီးလၢအံၤခီန့ၣ် ဘၣ်အိၣ်ခိးကွၢ်ဒီးထံၣ်ဒီးလၢအပှၤတရၢလၢအိၣ်လီၤတဲာ်န့ၣ် တဲဝဲဒၣ် ပခိၣ်မ့ၢ်တအိၣ်လၢၤဘၣ် ခီပညီ ပခိၣ်ဒိၣ်မ့ၢ်တအိၣ်လၢၤဘၣ်ဆၣ်သနာ်က့န့ၣ် တမ့ၢ်လၢပတၢ်ကရၢကရိလၢပကိးဝဲဒၣ် CJNG န့ၣ် ကလီၤမၢ်တမ့ၢ်ဘၣ် ကအိၣ်ဒံးတၢ်တၢ်န့ၣ်လီၤ. ဒီးကဆဲးဟူးဂဲၤဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲအံၤတမူတကိးသ့ၣ်မ့ၢ်နီၤ အဝဲတၢ်မူၤတၢ်ဘှီးအကစၢ်ကစီၤပၤယဲအံၤန့ၣ် အခိၣ်မ့ၢ်သံနာ်က့န့ၣ် အပှၤမ့ၢ်အိၣ်ဒံး တၢ်ကရၢကရိမ့ၢ်အိၣ်ဒံး အစ့မ့ၢ်ဒုးအိၣ်ဒံးန့ၣ် နမၤဟါမၢ်အီၤန့ၣ် မ့ၢ်တၢ်လၢအကီဒိၣ်မး ဘၣ်ဆၣ်သနာ်က့ ဘၣ်ဂဲၤလိာ်ဘၣ်မၤဝဲဒၣ်န့ၣ်လီၤ. အအံၤန့ၣ် အဂ့ၤတခါစ့ၢ်ကီးလၢ Mexico ပဒိၣ်ဖီၣ်လိာ်စုဒီးအမဲရကၤ မၤစၢၤအီၤလၢဘၣ်ဃးလၢ intelligence တၢ်ကစီၣ်ဒီး မၤဝဲဒၣ်န့ၢ်ဒီးဝဲဒၣ်အသီတဂၤလံန့ၣ်လီၤ. အိၣ်ဒံးတဘျုးဂၤဒံး ဒီးဆိသးဒီးကဘၣ်မၤဝဲဒၣ်ဒံး ဒီးကမၤဝဲဒၣ် ပကထံၣ်ဘၣ်ဒံးမ့ၢ်နီၤ. အဝဲန့ၣ်တခါ လၢပတဲဘၣ်လိာ်သး army ဆိအဂ့ၢ်အကျိၤန့ၣ်လီၤ. တခါနီၤ တမူတကိးသ့ၣ်ဒီး အဝဲသးအိၣ်ဝဲဒၣ် 59 နံၣ် 59 နံၣ်ဒ်မ့ၢ်တဲဒ်တပှၢ်ပသ့ၣ်ဒံးစ့ၢ်ကီးဘၣ်မ့ၢ်နီၤ. အိၣ်ဒီးကျိၣ်ဒီးစ့ အိၣ်ဒီးပှၤ အိၣ်ဒီးသုး အိၣ်ဒီး bodyguard ကကနၤ ဘၣ်ဆၣ်သနာ်က့လၢလီၢ်ခံကတၢၢ်မၤသးကလီၤ ဘၣ်တၢ်ဒုးအီၤန့ၣ်လီၤ. အဝဲတခါ ကဲတမူတကိးသ့ၣ် ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုးလီၤ.